ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမးရှး 24 သီ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်သၢထံၣ်နီၤ. တၢန့ၣ်သုးက့နွံနီၤ, ပဝဲဒၣ် KNU လီၢ်ခၢၣ်သးအဂီၤထံးနီၤ ချၢၣ်ဒ့ဒုၣ်ဒါအသုးကလၢၤ ဘၣ်တၢ်စးထီၣ်ဒုးအီၤလံနီၤ တၢ်ကစီၣ်ပာ်ဖျါနီၤ. ခံဘိရိၤ မၤနၢၤပျီလီၢ်ကဝီၤနီၤ ကဘီယူၤဒီး drone ဟဲတ့ၢ်လီၤဝဲမ့ၣ်ပိၢ် တၢ်ကစီၣ်ပာ်ဖျါနီၤ. သၢဘိရိၤန့ၣ် သုးက့ယဲၢ်နီၤ ဖၣ်ပူၣ်ဝ့ၢ်နီၤ ဒုၣ်ဒါကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်နီၤ. မ့ၢ်တၢ်ကစီၣ်ခိၣ်တီသၢထံၣ်လီၤနီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢ KNU လီၢ်ခၢၣ်သးနီၤ, အဂီၤထံးမးအခိၣ်အဃၢၤနီၤ, ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ကိးအမံၤလၢချၢၣ်ဒ့သုးကလၢၤနီၤ, ဖဲလါမးရှး 22 သီအနံၤန့ၣ် တၢ်စးထီၣ်ဒုးအီၤဝဲဒီး ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤကဝီၤတံၢ်ဃာ်ဝဲဒၣ်အိၣ်ဝဲအဂ့ၢ်န့ၣ် သ့ၣ်ညါဝဲလၢသုးဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးန့ၣ်လီၤနီၤ. ချၢၣ်ဒ့ဒုၣ်ဒါသုးမီၤစိရိၤအသုးကလၢၤ အိၣ်ဆီလီၤသးလၢလူၢ်ပျဲၢ်ကီၢ်ဆၣ်နီၤ ကျီၢ်ကတံာ် ရှမ်းယိၤသ့ၣ်အဝ့ၢ်သီနီၤ လၢမုၢ်ထီၣ်တကပၤနီၤ, အိၣ်ဝဲဖဲ ကီၢ်ကၠီၣ်တဲၣ်အဆၢန့ၣ်လီၤနီၤ, ကီၢ်ကၠီၣ်တဲၣ်အဆၢဂီၤထံးန့ၣ်လီၤနီၤ. မ့မ့ၢ်လၢ လီၢ်ကဝီၤပာ်ပနီၣ်ဝဲလၢပဝဲဒၣ် KNU ပၢပြးလီၢ်ကဝီၤန့ၣ် မ့ၢ်ဝဲဒၣ်သုးက့နွံလီၢ်ကဝီၤမးနီၤ, အိၣ်ဆီလီၤသးလၢသုးက့နွံလီၢ်ကဝီၤအပူၤန့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်စးထီၣ်ဒုးဝဲန့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ် လဲၤခးလီၤဝဲဒီး drone နီၤ, လဲၤခးကၠိဒီးကျိဖးဒိၣ်နီၤ, အိၣ်ဝဲဒၣ်အဂ့ၢ်န့ၣ်နီၤ သုးဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ခီဖျိလၢချၢၣ်ဒ့ဒုၣ်ဒါသုးမီၤစိရိၤအသုးကလၢၤတၢ်ဒုးအဃိန့ၣ်နီၤ, ဖဲအဘူးလိာ်သးဒီးချၢၣ်ဒ့ ဒုၣ်ဒါသုးမီၤစိရိၤအသုးကလၢၤအခိၣ်အဃၢၤသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်လၢချၢၣ်ဒ့သဝီက့ၤနီၤ ဒီးအဝဲဒၣ် နိၣ်လီၤဖျိ နိၣ်လီၤဖျိနီၤ, နိၣ်လီၤဖျိသဝီ, သဝီခံဖျၢၣ်န့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် စံၣ်ဃီၤဝဲလၢကီၢ်ကၠီၣ်တဲၣ်အိၣ်တကပၤန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဆီလီၤသးဖဲသုးက့နွံလီၢ်ကဝီၤပူၤန့ၣ် ခဲအံၤန့ၣ် အသုးကလၢၤန့ၣ် အိၣ်တ့ၢ်ဝဲဒၣ် ဟီၣ်ကဝီၤဖဲန့ၣ်မးနီၤ, အိၣ်ထီၣ်ဝဲဒၣ် ချၢၣ်ဒ့ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ, ဒီးတကးဒံးဘၣ်လၢအဂၤန့ၣ် မ့ၢ်ဒၣ်မဲၢ်သဝီဒုၣ်ဒါသုးမီၤစိရိၤအသုးကလၢၤတဖျၢၣ်ဒီး ရှမ်းယိၤသ့ၣ်အဝဲဒၣ် ကျီၢ်ကတံာ်ဝဲဒၣ်ဒုၣ်ဒါသုးမီၤစိရိၤအ ဗျူဟာ အသုးကလၢၤနီၤ, အိၣ်ထီၣ်ဝဲဒုၣ်ဒါသုးမီၤစိရိၤအသုးကလၢၤသၢဖျၢၣ်န့ၣ်လီၤနီၤ, ဖဲလီၢ်ကဝီၤဖဲန့ၣ်တကပၤမးနီၤ, လၢမၤနၢၤပာ်ဝဲဒၣ် လီၢ်ကဝီၤမၤနၢၤပျီလၢလံၤ ထီၣ်တုၤဝဲလၢဒ မဟါခီန့ၣ် အပူၤတ့ၢ်ဝဲန့ၣ် ပှၤထီၣ်သ့န့ၢ်ဝဲဒၣ် ပူလူတူၢ်သုးကလၢၤမးနီၤ, ပှၤ 1 2 4 8 အသုးကလၢၤန့ၣ် ပှၤထီၣ်သ့န့ၢ်ဝဲ, ပှၤထီၣ်ဒုးဝဲတံာ်တာ်ဝဲဒၣ်ခံနွံဃၣ်ဃၣ်ညါက့နီၤ. ဖဲပှၤထီၣ်သ့န့ၢ်ဝဲပူလူတူၢ်ဒုၣ်ဒါသုးမီၤစိရိၤအသုးကလၢၤဆၢကတီၢ်ခါန့ၣ်နီၤ, ကမျၢၢ်ထံဖိကီၢ်ဖိအပူၤတံၢ်ဖဲန့ၣ်သ့ၣ်တဖၣ်န့ၣ် ဃ့ၢ်ဃီၤလၢကီၢ်ကၠီၣ်တဲၣ်ပူၤန့ၣ် အိၣ်လၢပှၤကယဲၢ်ကယၤဃၣ်ဃၣ်နီၤ, ခဲအံၤခီန့ၣ် ပှၤတၢ်ဒုးဖဲန့ၣ်လီၤကယၤအီၤလၢဃိဒီး ကမျၢၢ်ထံဖိသ့ၣ်တဖၣ်န့ၣ် က့ၤဃီၤကဒါဝဲလၢကစၢ်လီၢ်ကစၢ်ကျဲလၢ အဟံၣ်အဃီအိၣ်ဆၢလီၤဒၣ်ဝဲလံနီၤ. ဒီး ခီဖျိလၢတဲဝဲဒၣ်ပှၤလဲၤထီၣ်သ့ဝဲပူလူတူၢ်ဒုၣ်ဒါသုးမီၤစိရိၤအသုးကလၢၤဝံၤအလီၢ်ခံမးနီၤ, ဒုၣ်ဒါသုးမီၤစိရိၤန့ၣ် ဟဲမၤဆၢကဒါပှၤလၢ ဟဲခးလီၤဝဲဒၣ် drone လၢအတူၢ်သံသးသ့ၣ်တဖၣ်နီၤ, ဟဲတဲဝဲလၢခီၣ်သး ဝဲၤလီၢ်ခိၣ်သ့ၣ်မးနီၤ, ဖဲဖုယီၤနံၤအိၣ်တၢ်လီၢ်နီၤ, ဖဲအဒၢးအဂီၤထံးသ့ၣ်တဖၣ်န့ၣ် လီၤတဲာ်ဝဲဖဲန့ၣ်မးနီၤ, တၢ်ကစီၣ်ပာ်ဖျါလၢအသိးန့ၣ် ပသ့ၣ်ညါဘၣ်န့ၣ်လီၤနီၤ. တၢ်တခါအံၤန့ၣ် ဘၣ်ဃးလၢ သုးက့နွံကလီၤနီၤ, တၢ်တဘိအံၤမ့ၢ်ဝဲဒၣ် ပဝဲဒၣ်သုးက့နွံဝဲဒၣ် သုးလီၢ်ခၢၣ်သးမးနီၤ, မၤနၢၤပျီ လီၢ်ခၢၣ်သးလီၢ်လံၤလီၢ်ကဝီၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ကဘီယူၤ jet fighter ခံဘ့ၣ်နီၤ ဒီး drone သ့ၣ်တဖၣ် တၢ်ကစီၣ်ပာ်ဖျါဝဲနီၤ. KNU ကညီဒီကလုာ်စၢဖှိၣ်ကရၢသုးက့နွံပၢပြးလီၢ်ကဝီၤ KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်အလီၢ်လံၤမ့ၢ်လၢမၤနၢၤပျီလီၢ်ကဝီၤန့ၣ်နီၤ, ဖဲမဟါတနံၤလီၤ လါမးရှး 23 သီ မုၢ်ဃ့ၢ်လီၤ 3 နၣ်ရံၣ် 15 မံးနံးအဆၢကတီၢ်န့ၣ် ဒုၣ်ဒါသုးမီၤစိရိၤကဘီယူၤသုး jet fighter ခံဘ့ၣ်နီၤ, ဟဲခးလီၤဝဲဒၣ်ဒီး ဟဲတၢၤလီၤဝဲဒၣ် ပေါင် 500 မ့ၣ်ပိၢ်နီၤ, ဒီး drone သ့ၣ်တဖၣ်န့ၣ် ဟဲတၢၤလီၤဝဲဒၣ်မ့ၣ်ပိၢ် အိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်လၢ KNU ဂ့ၢ်ခီဒုးတၢ်ကစီၣ်အသိးန့ၣ်လီၤ. ပာ်ဖျါအသိးန့ၣ်လီၤ. ဒုၣ်ဒါသုးမီၤစိရိၤအကဘီယူၤဒုးသုးန့ၣ် ဟဲဝဲဒၣ်တခိၣ်န့ၣ် ဟဲဝဲဒၣ်တၢၤလီၤဝဲဒၣ်မ့ၣ်ပိၢ်န့ၣ်လွံၢ်ဖျၢၣ်ဒၣ် မ့ၣ်ပိၢ်လွံၢ်ဖျၢၣ်ဘၣ်ဆၣ်န့ၣ် အလီၤပိၢ်သီၣ်န့ၣ် ပနၢ်ဟူဝဲဒၣ်သၢဖျၢၣ်လီၤနီၤ. တၢ်ဝဲတဖျၢၣ်န့ၣ် ဘၣ်တၢ်ကအးနီၤဝဲဒီး လီၤတဲာ်ဝဲဒၣ်ဖဲပဝဲဒၣ် KNU လီၢ်ခၢၣ်သးလီၢ်လံၤမၤနၢၤပျီလီၢ်ကဝီၤန့ၣ်နီၤ အခိၣ်အဃၢၤနီၤ မၤနၢၤပျီခိၣ်ဃၢၤနီၤ အလီၤတဲာ်ဘၣ်ဝဲဒၣ်တၢ်သူၣ်ထီၣ် ဘၣ်ဟးဝဲတၢ်သူၣ်ထီၣ်အိၣ်ဝဲဒၣ် တစဲးတမှဲၤနီၤ. မ့ၢ်လၢပဝဲဒၣ် ပှၤသဝီဖိဃီန့ၣ် ဒၣ်တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ် သ့ၣ်ညါဘၣ်လၢဂ့ၢ်ခီဒုးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တကးဒံးဘၣ်လၢမုၢ်ဟါလီၤ 6 နၣ်ရံၣ်နာ်က့န့ၣ်နီၤ ဟဲဝဲလၢ drone နီၤ drone န့ၣ်ဟဲဒီး ပနၢ်ဟူဝဲကလုၢ်ဘၣ်နီၤ. ဟဲဝဲလၢ drone န့ၣ်ဒီး ဟဲတၢၤထးထီၣ်ဝဲဒၣ်ကဘီယူၤ မ့ၣ်ပိၢ်ဖးဒိၣ်န့ၣ်ခံဖျၢၣ်နီၤ. လီၤတဲာ်ပိၢ်ဖးဝဲဒၣ် သီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ပှၤအိၣ်ဖံအဘူးတံၢ်ဖံဒဲလီၢ်ကဝီၤဖဲန့ၣ်တဖၣ်န့ၣ် နၢ်ဟူဝဲလၢနီၤ တဲပျးဝဲဒၣ်စ့ၢ်ကီးလၢန့ၣ်နီၤ. တၢ်န့ၣ်နုာ်ခးဒၣ်အံၤန့ၣ် ပဝဲဒၣ် ဘၣ်ဟးဝဲဒၣ်ပဝဲဒၣ် KNU တၢ်သူၣ်ထီၣ် တစဲးတမှဲၤမးနီၤ. မ့မ့ၢ်လၢပဝဲဒၣ် ပှၤထံဖိကီၢ်ဖိသုးမုၢ်သံၣ်ဘိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်နီၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးယကတဲဒီးတဘိနီၤ လၢအဝဲဒၣ် တၢ်တဘိသုးက့ယဲၢ်လီၢ်ကဝီၤတၢ်ဒုးကစီၣ်နီၤ. တၢ်ဒုးကစီၣ်မး တၢ်သုးက့ယဲၢ်လီၢ်ကဝီၤ ကဘီယူၤဟဲတၢၤလီၤမ့ၣ်ပိၢ်က့နီၤ. တဲဝဲ ဖၣ်ပူၣ်မ့ၣ်အူနီၤ စစ်ကောင်စီလေတပ်ဗုံးကြဲ ခီမ့ၢ်ဖၣ်ပူၣ်ဝ့ၢ်န့ၣ် ဒုၣ်ဒါသုးမီၤစိရိၤ အကဘီယူၤသ့ၣ်တဖၣ်န့ၣ် ဟဲတၢၤလီၤဒီးမ့ၣ်ပိၢ်တၢ်ကစီၣ်ပာ်ဖျါဝဲနီၤ. ပဝဲဒၣ်ကညီတၢ်ကလုာ်စၢဖှိၣ်ကရၢ KNU ပၢပြးလီၢ်ကဝီၤနီၤ ဖဲဖၣ်ပူၣ်အဝ့ၢ်န့ၣ် ဒုၣ်ဒါသုးမီၤစိရိၤ အကဘီယူၤသ့ၣ်တဖၣ်န့ၣ် ဖဲလါမၢ်ၡး 19 သီန့ၣ် ဟဲတၢၤလီၤမ့ၣ်ပိၢ်ဖးဒိၣ်အိၣ်ဝဲဒၣ်နီၤ. ပဝဲဒၣ် KNU သုးက့ယဲၢ် ပကတိၤတၢ်ပၢသုးခိၣ်ဒိၣ် စီၤကျၢၤဒိၣ်စံးဝဲဒၣ်န့ၣ်လီၤနီၤ. ဖဲလါမၢ်ၡး 19 သီနီၤ ဖဲဖၣ်ပူၣ်ဝ့ၢ်ဒီး ကၠူပ့ၤယွၤန့ၣ် အဝဲဒၣ် တိၤသ့ၣ်ဖုနီၤ သဝီန့ၣ် ဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်န့ၣ် ဟဲတၢၤလီၤဝဲမ့ၣ်ပိၢ်နီၤ. ဒီးဟဲတၢၤမ့ၣ်ပိၢ်ဘၣ်ဆၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲစ့ၢ်ကီးဘၣ်နီၤ. တၢ်ဘၣ်ဒိဘၣ်ထံးဒူသဝီဖိတအိၣ်စ့ၢ်ကီးဘၣ်နီၤ သုးခိၣ်ဒိၣ်စီၤကျၢၤဒိၣ်စံးဝဲဒၣ်န့ၣ်လီၤနီၤ. ဖၣ်ပူၣ်ဝ့ၢ်န့ၣ် တၢ်ဒုးကဲထီၣ်သးတအိၣ်ဘၣ်ဆၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤဝဲကဘီယူၤအိၣ်ဝဲဒၣ်န့ၣ်လီၤနီၤ. ပဝဲဒၣ်ဖၣ်ပူၣ်ဝ့ၢ်န့ၣ် မ့မ့ၢ်လၢ ဖၣ်ပူၣ်ဝ့ၢ်ဒီးအိၣ်လၢသုးက့ယဲၢ်လီၢ်ကဝီၤပူၤနီၤ. မ့ၢ်သုးအဟီၣ်ခိၣ်တၢ်ကိးတၢ်ပနီၣ်အိၣ်လၢသုးက့ယဲၢ် ပၢပြးလီၢ်ကဝီၤပူၤန့ၣ်လီၤနီၤ. လၢအပူၤကွံာ်လါမၢ်ၡးအဆၢကတီၢ်ခါန့ၣ် ဖၣ်ပူၣ်ဝ့ၢ်န့ၣ် တၢ်ထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤစခါန့ၣ်ဖဲန့ၣ် ပဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ်နီၤ လဲၤဆ့ၣ်နီၤ ပၢဆှၢန့ၢ်ဝဲဝံၤတဘျီန့ၣ် ဒုၣ်ဒါသုးမီၤစိရိၤခါန့ၣ် အသုးကလၢၤန့ၣ် အိၣ်တ့ၢ်ထီၣ် ဗျူဟာကုန်း တဖျၢၣ်မးနီၤ. အိၣ်ဝဲလၢဖၣ်ပူၣ်အချၢနီၤ လၢတၢ်ဆၢလၢ်တပၤနီၤ. ကန့ၣ်အသိးန့ၣ် ခဲအံၤန့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤကဝီၤတံာ်ဃာ်ဝဲဒၣ် အဝဲဒၣ်ဖၠးတီၤဃာ်ဘၣ်ဝဲဒၣ် အဖၠးတံၢ်ဝဲဒၣ်အတၢ်အီၣ်တၢ်အီ အိၣ်ဝဲဒၣ်န့ၣ်လီၤနီၤ. မ့မ့ၢ်လၢဖၣ်ပူၣ်အဆၢလၢ်လၢကူဆ့လီၤစုဆၢလၢ်နီၤ ကတၢၢ်ဒံးကမၤမိၢ်ကျဲဒီတကျိၤန့ၣ် ဒုၣ်ဒါသုးမီၤစိရိၤအသုးကလၢၤလၢအိၣ်တ့ၢ်ဝဲဒၣ်သ့ၣ်တဖၣ်န့ၣ် တၢ်ရှဲလဲၣ်မၤပျီဝဲကၠီလံနီၤ. ခဲအံၤန့ၣ် တၢ်ရှဲလဲၣ်မၤပျီတလၢဒံးဘၣ် တနံၣ်ဒံးဘၣ်အိၣ်ဝဲဒၣ်ဖဲ ကတၢၢ်တံၢ်အဝဲဒၣ် BGF သုးကလၢၤလၢဒုၣ်ဒါသုးမီၤစိရိၤကဆ့ၣ်နီၤအိၣ်သးတဖျၢၣ်နီၤ. ခဲအံၤန့ၣ် ပှၤကဝီၤတံၢ်ဃာ်ဘၣ်ဖၢမုၢ်စ့ၢ်ကီးလီၤနီၤ. ဒီးအိၣ်ဒီးလၢ်လၢ်န့ၣ် အိၣ်လၢကမၤမိၢ်လီၤမးနီၤ. ဖၣ်ပူၣ်နီၤ ကတၢၢ်တံၢ်ဝဲဒၣ် BGF တချုးဟံးတၢ်သုးကလၢၤဒီး ကမၤမိၢ်အိၣ်တ့ၢ်က့ၤဝဲတၢ်လီၢ်သၢတီၤန့ၣ်လီၤနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ်ခဲအံၤန့ၣ် အပူၤတ့ၢ်ဝဲန့ၣ် အသုးကျိၤလၢကမၤမိၢ်န့ၣ် ဟဲထီၣ်ဝဲန့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤအိၣ်ခိးသဂၢၢ်ခးဖဲကမၤမိၢ်ဟးထီၣ်နီၤ. ကန့ၣ်အဃိန့ၣ် တုၤခဲအံၤန့ၣ် က့ၤလီၤ ပှၤဒုးခးဝဲလီၤနီၤ က့ၤနုာ်လီၤတၢ်လၢကမၤမိၢ်မးနီၤ. တုၤခဲအံၤန့ၣ် ဟဲထီၣ်ဝဲတန့ၢ်ဒံးဘၣ်နီၤ အိၣ်ချိးသံက့ၤသးလၢကမၤမိၢ်န့ၣ်လီၤနီၤ. ကန့ၣ်အသိးန့ၣ် အဝဲဒၣ်ခဲအံၤန့ၣ် အသုးကျိၤန့ၣ် ဟဲထီၣ်ဝဲတပၢၢ်ဘၣ် ခီဖျိဟဲထီၣ်တပၢၢ်ဘၣ်ကန့ၣ်အသိးန့ၣ် ခဲအံၤ ဒုၣ်ဒါသုးမီၤစိရိၤခီန့ၣ် သူကဒါက့ၤဝဲလၢကဘီယူၤသ့ၣ်တဖၣ်န့ၣ် လဲၤခးလီၤက့ၤဝဲဒၣ်လၢ ပဝဲဒၣ် KNU လီၢ်ခၢၣ်သးသ့ၣ်တဖၣ်နီၤ တၢ်လီၢ်လၢအရ့ဒိၣ် အမံၤဟူန့ၣ်မးန့ၣ် တလၢ ဟဲခးလီၤဖဲဖၣ်ပူၣ်မးနီၤ ဖၣ်ပူၣ်ယံာ်လီၤဝဲဒၣ် တိၤသ့ၣ်ဖူက့ၤနီၤ. ကန့ၣ်အသိးန့ၣ် ဟးလူၤခးက့ၤဒၣ်လၢကဘီယူၤလီၤနီၤ. ဒီး မင်းအောင်လှိုင် ခီန့ၣ် လဲၤလၢ Russia ကီၢ်န့ၣ် ဃ့အီၣ်တၢ်မၤစၢၤ Russia န့ၣ် ကဟ့ၣ်အီၤတၢ်စုကဝဲၤကျိချံပှၤသၣ် drone သ့ၣ်တဖၣ်အါဂီၢ်နီၤ လၢတရူးတမၤန့ၣ်ဟံးဝဲက့ၤ. ကန့ၣ်အသိးန့ၣ် ခဲအံၤန့ၣ် အတၢ်န့ၢ်ဝဲလီၤန့ၣ် ဟဲတယူၤတၢ်လီၤတယူၤတၢ် လၢပဝဲဒၣ်ကညီကီၢ်စဲၣ်ပှၤသကွံာ်စးဒးနီၤ. နာ်က့ပမၤတမၤဒံးဘၣ်မုၢ်နီၢ်ဒံး ပမ့ၢ်မၤမုၢ်နီၢ်န့ၣ် အကဘၣ်စံၣ်ဒိၣ်ပျဲၢ်လီၤနီၤ. ခါဃီန့ၣ်ဒီး ပဝဲဒၣ်ကညီကီၢ်စဲၣ်တပၤန့ၣ် တၢ်ဒုးတၢ်ယၤန့ၣ် ဒိၣ်ဒိၣ်မုၢ်မုၢ်ဘၣ် အိၣ်လၢပမၤပျီကၢ်လၢထံလၢသ့န့ၢ်စခါလၢတဖျၢၣ်ဘၣ်တဖျၢၣ်နီၤ. ပမ့ၢ်ထီၣ်သ့န့ၢ်ဝ့ၢ်ဒ်သိးလၢပသ့လၢကရၢခိၣ်ကီၢ်စဲၣ် ကခ့ၣ်ကီၢ်စဲၣ်ဒ် အဝဲ ပှၤကဘၣ်တခီနီၤ. နာ်က့န့ၣ် လၢတၢ်ကစီၣ်န့ၣ် နၢ်ဟူဘၣ်မံၤမံၤနီၤ. ခဲအံၤလၢ ယိၤဒိၣ်ကလံၤစိး လါၡိန့ၣ် လါၡိပူၤန့ၣ် ဂ့ၤတဂ့ၤန့ၣ် ခဲခါအလီၤကဒါက့ၤဝဲလၢ မင်းအောင်လှိုင်သ့ၣ်အစုပူၤ လၢမီၤစိရိၤသ့ၣ်အစုပူၤနီၤ. ဒီးတကးဒံးဘၣ်ဖဲမဟါတနံၤလီၤ နၢ်ဟူဘၣ်ဒၣ်လၢ KIA နီၤ လၢကခ့ၣ်သုး ကခ့ၣ်အဝဲဒၣ် သုးမုၢ်ဒိၣ်သ့ၣ်တဖၣ်နာ်က့န့ၣ် လဲၤထံၣ်အိၣ်သကိးသးဒီးဒုးမီၤစိရိၤလၢကူမ့ဝ့ၢ်ဒီးလံန့ၣ် တြူာ်ကီၢ်နီၤ. အဝဲမ့ၢ်လဲၤအိၣ်ဖှိၣ်တဘျီန့ၣ် တၢ်န့ၣ်ဆီတလဲသးနၤဧၢ. အပူၤတ့ၢ်လဲၤအိၣ်ဖှိၣ်ဒီးအဝဲဒၣ် MNDAA နီၤ လၢကိးဂၤဝး ကိးဂၤတဖၣ်န့ၣ် လဲၤအိၣ်တခိၣ်လိာ်သးဝံၤဘျီန့ၣ် အဝဲဒၣ်ပတုာ်ကတၢၢ်ဒုးနီၤ လၢခံလဲၤထံၣ်လိာ်သးဒီး TNLA နီၤ တအီပျီ ခဲအံၤလဲၤဒၣ်လၢ KIA လံနီၤ. ယံာ်ယံာ်ဝဲကကိးကဒါကဒါလၢ ရခၢၣ်ဒီးနီၤ တၢ်ဒုးလီၤစှၤလီၤစှၤလီၤဝဲ ပဒုးလၢန့ၣ် ပဒုးလၢမၤတအိၣ်လီၤ ပကမ့ၢ်ဒုးဒီးပှၤကညီကီၢ်စဲၣ်ဝဲဒုးဒုးတပ့ၢ်ဘၣ်နၤ. ခဲခီလၢန့ၣ် ပဒုးတၢ်ဒုးဆူၣ်ဖိန့ၣ် ဒုၣ်ဒါသုးမီၤစိရိၤန့ၣ် သုးဂံၢ်ဘါသုးကျိၤဟဲထီၣ်ဝဲတနံၣ်အါယဲၢ်ဖိန့ၣ် မၤသးလၢန့ၣ်မ့ၢ်ဒုးတၢ်န့ၣ်ဒီး တၢ် ဟိတၢ်ရှဲပျီတကဲးမးနီၤ အသုးတတီၢ်ထဲန့ၣ်ဘၣ်မးနီၤ. အဝဲအံၤမ့ၢ်ဝဲတၢ်ကစီၣ်လၢတနံၤညါလီၤနီၤ. စံးဘျုးအမူသရၣ်သမါလၢကွၢ်ယတၢ်ကစီၣ် ဆူၣ်လၢကီမၤန့ၢ်အီၤကဲပဒုၣ်ပဒါပှၤဒဲးတက့ၢ် တၢ်ဘျုးလီၤ တၢ်ဘျုး.